သမူသကိးဒီး သုကဆ့ကၤဆ့ကၤအီၤဒ်လီၤနီၤ, ဆ့ကၤအီၤဒ်လီၤ, ဆ့ကၤအီၤဒ်လီၤ လၢယ brother ပာ်လၢယဒဲးန့ၣ်. သုကစ့ဝါဃီနီၤ, သုကဆ့ကၤဆ့ကၤအိၣ်ဒ်လီၤ, ပှၤညီဒီးနီၤ တဲဆ့ကၤတအိၣ်ဘၣ်ဒ် လၢဆ့ကၤဒီဒိၣ်နီၤ, ဘ့ၣ်ဆ့လဲၣ် လၢ သုကစ့ဝါဃီ နီၤ သုကဆ့ကၤနီၤ ဆ့ကၤအိၣ်ဒ်လီၤ, brother အဝဲအိၣ်တ့ၢ်ပှဲၤလီၤ လၢအဂၤအိၣ်ဒံးဧါ, အိၣ်ဒီဒူၣ်နီၤ, ယ brother တဲဝဲအိၣ်ဒီဒူၣ်နီၤ, အဃိန့ၣ် သုက အိၣ်ဒီဒူၣ်လၢဆ့ကၤအိၣ်ဒီဒူၣ်လီၤနီၤ. မၤစၢၤသုးခိၣ်ယဲကးဘၣ်ဒီး သုးခိၣ်ဆ့ကၤယဲ လဲၤကနၣ်လီၤမး, အဘၣ်ဒီး brother လဲၤလီၤ, နကၤယဲဘၣ်မဲလီၤ, ဒီးလၢတလဲၤနၤဘၣ်.